ခွါနမံၤဒ်လဲၣ်. ကီၢ်တဘျ့နီၤ, ပလၢပဘါယွၤန့ၣ် နတပလၢၢ်ဘၣ်တၢ်တမံၤမံၤဧါ. ပလၢၢ်ယၤတၢ်သူၣ်ဖှံသးညီဟဲလီၤလၢပူၤ. Amen. တၢ်တခါန့ၣ် လၢပဒိးန့ၢ်ကစၢ်ယ့ၣ်ၡူးခရံာ်အခါန့ၣ်မ့ၢ် ကစၢ်ယ့ၣ်ၡူးခရံာ်ဟ့ၣ်ယၤမ့ၢ် တၢ် peace တခါန့ၣ်, တၢ်သူၣ်မံသးမုာ်လၢဟီၣ်ခိၣ် ယတပလၢၢ်ဘၣ်နီတဘျီဘၣ်. အဝဲအိၣ်လၢယပူၤမ့ၢ် ယသ့ၣ်ညါအဝဲန့ၣ် ယဆိကမိၣ်တၢ်ဖူန့ၣ်ကူအသးမ့ၢ် အဟ့ၣ်ကဒါနၤ ကစၢ်ယွၤန့ၣ် အဟ့ၣ်နၤမ့ၢ် ဒ်သိးကဒိးန့ၢ်ဘၣ်တၢ်သူၣ်ဖှံသးညီ တၢ်သူၣ်ခုသးခုခါမ့ၢ် အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ဟ့ၣ်လီၤ. အဝဲန့ၣ်ကစၢ်ယွၤတၢ်ဟ့ၣ် ပဟ့ၣ်တသ့ဘၣ် ခီဖျိလၢကစၢ်ယွၤအဲၣ်နၤအဃိဒီး ဟ့ၣ်နၤကလီလီၤ. အၤမ့ၣ်. ပှဲၤန့ၣ်လၢနတူၢ်ဘၣ်မ့ၣ်အူကိၢ်ကလိာ်ယၤ. ကိၢ်ကလိာ် တဝဲဒၣ် ယဆူကံထီၣ်ဒီး တၢ်တသံထီၣ်ထီၣ်. အတသံန့ၣ် တသံ တၢ်န့ၣ် electricity မ့ၢ် အကဲဝဲ electricity အိၣ်လၢ ပလိၤတခါန့ၣ် အခီဂာ်လီၤလၢနလိၤမ့ၢ် အဝဲန့ၣ်ယဆိကမိၣ် ကဒိးန့ၢ်တၢ်လီၤဆီ တၢ်အိၣ်မူပတီၢ်လီၤဆီနီၤ, ခီဖျိလၢပဝဲဒၣ်ကိးဒံးနီၢ်ဂၤ တမ့ၢ်ယၤတဂၤဘၣ် ပဝဲဒၣ်ကိးဒံးနီၢ်ဂၤဒဲး ခီဖျိလၢပအိၣ်ဒီးတၢ်သးတဖျၢၣ်ဃီအဃိန့ၣ်နီၤ ကစၢ်ယွၤမၤဃုာ်တၢ်, အဃိန့ၣ် ပစံးဘျုးစံးထီၣ်ပတြၢၤကစၢ်ယွၤ ပဟ့ၣ်လၤဟ့ၣ်ကပီၤသးစီဆှံကစၢ် ပၢ်ကစၢ် ဖိခွါကစၢ် သးစီဆှံကစၢ်, ဒီးပဝဲဒၣ်ကစၢ်ယွၤအခ့အပှၤကိးဒံးနီၢ်ဂၤဒဲး, မ်ကစၢ်ယွၤမံၤဘၣ်တၢ်စံးထီၣ်ပတြၢၤစိၤဃၣ်တက့ၢ်. အၤမ့ၣ်. တၢ်ဘျုးယွၤဆိၣ်ဂ့ၤနီၤ.